ဟါလၢအဂ့ၤ ဒီပုၢ်ဝဲၢ်သ့ၣ်, တဟါညါအံၤန့ၣ် ယကတဲပၠးဝဲဒၣ်သုတၢ်မၤသးလီၤဆီလၢ အဟူထီၣ်သးလီၤဝဲဒၣ်လၢတနွံညါအံၤအပူၤတဝဲန့ၣ်လီၤ. ဒီးတၢတခါန့ၣ် သးစၢ်မုၣ်တဂၤဝဲအံၤ လၢအမံၤမ့ၢ်ဒၣ် Radhika Yadav တဝဲန့ၣ် အပၢ်မၤသံဝဲဒၣ်အီၤ ခီဖျိလၢအဖျိစိအဃိ မ့ၢ် အပၢ်မၤသံဝဲဒၣ်အီၤ ခီဖျိလၢအဖျိစိအဃိနီၤ. တၢ်ဝဲအံၤန့ၣ် နနၢ်ပၢၢ်ကသ့ဒ်လဲၣ် ဒီပုၢ်ဝဲၢ်. တၢ်လၢပကဲမိၢ်ပၢ်န့ၣ် ပတအဲၣ်ဒိးလၢပဖိတဝဲဖျိစိယၤ, ပတအဲၣ်ဒိးလၢပှၤစံးပတြၢၤဝဲဒၣ်ပဖိယၤ, ပတအဲၣ်ဒိးဝဲဒၣ်လၢ ပဆ့ၣ်နီၤအီၣ်ဘၣ်က့ၤပဖိအဘျုးဘၣ်ယၤ, ပအဲၣ်ဒိးကိးဂၤဒဲးလီၤမ့ၢ်ဧါ. ဘၣ်ဆၣ်ဒီးပၢ်တဂၤလၢကီၤလၤသူကီၢ်ဝဲအံၤဒုး တမ့ၢ်ဒ်န့ၣ်ဘၣ်. အဖိမုၣ်ဝဲအံၤန့ၣ် အမံၤမ့ၢ်ဝဲဒၣ် Radhika Yadav အသးနံၣ်အိၣ်ဝဲဒၣ် 25 နံၣ်, ဒီးအမ့ၢ်ဝဲဒၣ်နီၤ သးစၢ်မုၣ်တဂၤလၢဖျိစိဝဲဒၣ်လၢတၢ်လိာ်ကွဲဒၣ် tennis နီၤ, တၢ်လိာ်ကွဲတဝဲ ဒီးအဝဲလိာ်ကွဲဒၣ်လၢကီၢ် India national level ဒၣ်ဝဲန့ၣ်လီၤ. ဘၣ်ဆၣ်ဒီးအပူၤကွံာ်တနံၣ်တဝဲန့ၣ် အဝဲအစုဘၣ်ဒိအဃိသတးန့ၣ် အဝဲတနုာ်လီၤဝဲဒၣ်လၢတၢ်ပြၢဘၣ်. ဘၣ်ဆၣ်ဒီးခီဖျိလၢအမ့ၢ်ဝဲဒၣ်ပှၤလိာ်ကွဲ tennis ဖျဲး ဒီးအိၣ်ဒီးတၢ်သ့တၢ်လၢ်အသိးန့ၣ် အဝဲဒုးအိၣ်ထီၣ်ဝဲဒၣ်အနီၢ်ကစၢ်ဒၣ်ဝဲ academy လၢအကဲဒၣ် coach တဂၤ, ပှၤဟံးစုနဲၣ်ကျဲတၢ်တဂၤ လၢအ train ဝဲဒၣ် ပှၤအဂၤသ့ၣ်တဖၣ်လၢ အဲၣ်ဒိးဖျိစိဝဲဒၣ်လၢ tennis တၢ်လိာ်ကွဲမ့ၢ်ဂ့ၤ, ပှၤသ့ၣ်တဖၣ်လၢအသးစဲဝဲဒၣ် tennis တၢ်လိာ်ကွဲမ့ၢ်ဂ့ၤန့ၣ်လီၤ. ဘၣ်ဆၣ်ဒီးသးစၢ်မုၣ်ဝဲအံၤန့ၣ် အမိၢ်အပၢ်တဝဲ လီၤဆီဒၣ်တၢ်အပၢ်တဝဲန့ၣ် အသးတခုဝဲဒၣ်လၢအဖိမုၣ်အတၢ်ဖျိစိ, အဖိမုၣ်အ success ဝဲအံၤဘၣ်. ဒီးအပူၤကွံာ် လၢလါ June အသီ, sorry, လါ July အသီ 10 အနံၤတဝဲန့ၣ် မ့ၢ်ဝဲဒၣ်လၢဂီၤခီအနၣ်ရံၣ် 10 အမံးနံး 40 ထဲန့ၣ်တဝဲ, အဖိမုၣ်ဖီအီၣ်ဝဲဒၣ်တၢ်ဆၢကတီၢ်န့ၣ် အပၢ်တဝဲန့ၣ် ခးသံဝဲဒၣ်အီၤ, ခးဝဲဒၣ်လၢကျိယဲၢ်ထံၣ်ညါ, ယဲၢ်ထံၣ်ညါ ဘၣ်ဝဲဒၣ်လၢအချၢန့ၣ်လွံၢ်ထံၣ်ဒီးအဖံဘၣ်ခိၣ်န့ၣ်တထံၣ်ဒၣ်ဝဲနီၤ. ဒီးဘၣ်မနုၤဃိလၢပၢ်တဂၤအံၤ အတၢ်သူၣ်ဟ့သးဟ့ အတၢ်သူၣ်ဒိၣ်သးဖျိ အတၢ်သူၣ်က့ၣ်သးကးဝဲအံၤ တုၤလၢအဘၣ်မၤသံက့ၤအကစၢ်အဖိမုၣ်ဒၣ်လဲာ်လဲၣ်နီၤ. တၢ်ဝဲအံၤန့ၣ် ပနၢ်ပၢၢ်ကိးဒိၣ်မး, ဒီးပၢ်တဂၤအံၤန့ၣ် အသးနံၣ်အိၣ်ဝဲဒၣ် 49 နံၣ်, ဒီးအဝဲတဝဲန့ၣ်နီၤ အမံၤမ့ၢ်ဝဲဒၣ် Deepak န့ၣ်လီၤ. Deepak Yadav တဝဲန့ၣ် အဝဲအခီၣ်ထံးန့ၣ် အဆီၣ်ထွဲဝဲဒၣ်အဖိမုၣ်အတၢ်လိာ်ကွဲတခါဝဲအံၤ, အဝဲနီၢ်ကစၢ်တဝဲန့ၣ်နီၤ ဟ့ၣ်ဝဲဒၣ်ကျိၣ်စ့သ့ၣ်တဖၣ်, သူဝဲဒၣ်ကျိၣ်စ့သ့ၣ်တဖၣ်အါမး လၢအဖိမုၣ်က train ဝဲဒၣ်လၢ tennis တၢ်လိာ်ကွဲဝဲအံၤ. ဘၣ်ဆၣ်ဒီး တုၤမ့ၢ်လၢအဖိမုၣ်ဝဲအမံၤဒိၣ်ထီၣ်ဒီးအဖျိစိထီၣ်ဒီး အကစၢ်တဝဲန့ၣ်အိၣ်ဝဲဒၣ်ဒီး academy တဝဲ, ဒီး train ဝဲဒၣ်ပှၤအဂၤ ပှၤလၢအ train ဝဲဒၣ်သ့ၣ်တဖၣ်န့ၣ် ပာ်ဃုာ်ဝဲဒၣ်လၢပှၤကဲဒိၣ်ကဲပှၢ်သ့ၣ်နီၤ ဒီးခိၣ်နၢ်ဖိသ့ၣ်ကအိၣ်ဝဲဒၣ်, ဒီးအဝဲအကျိၣ်စ့တၢ်ဟဲနုာ်ဂ့ၤဝဲဒၣ်, ဒီးတၢ်စံးဝဲဒၣ်နီၤ ပှၤလၢယၢ်ကွဲးပူၤသ့ၣ်တဖၣ်မ့ၢ်ဧါနီၤ ပှၤအိၣ်လၢဟံၣ်ကပိာ်ကပၤနီၤ တၢ်လီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် လီၤလ့ဝဲဒၣ် Deepika, sorry, Radhika အပၢ်တဝဲ, တဲဝဲဒၣ်လၢနီၤ နၤအံၤဒ်နဆ့ၣ်နီၤအီၣ်နဖိမုၣ်အဘျုးလီၤတဘျီညါအံၤနီၤ, တဲလိာ်ကွဲဝဲဒၣ်အီၤလီၤနီၤ. ဒီးအဝဲမ့ၢ်မၤတၢ်တမံၤမံၤတဝဲနီၤ ဒ်သိးမ့ၢ်ပှ့ၤတၢ်လၢအသီဧါနီၤ, မ့ၢ်ဒ့ထီၣ်ဘှီဘၣ်ထီၣ်အဟံၣ်ဧါ, မ့ၢ်ပှ့ၤကါလၢအသီဧါန့ၣ် ပှၤလၢအသ့ၣ်ညါသ့ၣ်တဖၣ်န့ၣ် ကတိၤလီၤလ့ဝဲဒၣ်လၢနီၤ, နအီၣ်ဝဲဒၣ်နဖိမုၣ်အဘျုးန့ၣ်နီၤ, နဖိမုၣ်လုၢ်ဒုးအီၣ်နၤန့ၣ်နီၤ, ကန့ၣ်နီၤ. ဒီးအဝဲတူၢ်ဝဲဒၣ်တန့ၢ်ဘၣ်, တူၢ်ဝဲဒၣ်တန့ၢ်ဘၣ်နီၤ, လၢကျဲဒ်လဲၣ်ပတသ့ၣ်ညါဘၣ်နီၤ, မ့ၢ်ဝဲပှၤဒ်ပှၤမ့ၢ်တဲဘၣ်လၢနအီၣ်နဖိမုၣ်အဘျုးဒီး ပကသးခုလီၤ ပကတဲမ့ၢ်အီၣ်ဖိမုၣ်ဘျုးလံတဘျီညါအံၤမ့ၢ်ဧါ. ဘၣ်မနုၤဃိလဲၣ် တၢ်ချံတၢ်သၣ်လၢပသူၣ်လီၤဝဲဒၣ်အီၤန့ၣ် တၢ်လၢပဖှံလီၤန့ၣ် မုၢ်တနံၤပအီၣ်ဘၣ်က့ၤအသူအသၣ်လီၤန့ၣ်နီၤ, တမ့ၢ်တၢ်လၢအလီၤမဲာ်ဆှးဘၣ်. ဘၣ်ဆၣ်ဒီးလၢအဝဲအဂီၢ်န့ၣ် တူၢ်ဘၣ်ဝဲဒၣ်ဒ်လဲၣ်တသ့ၣ်ညါဘၣ်နီၤ. ဒီးအဝဲနီၢ်ကစၢ်တဝဲန့ၣ် အိၣ်ဝဲဒၣ်ဒီးတၢ်ဖံးတၢ်မၤလီၤ, ဒီးတဲဝဲဒၣ်အဖိမုၣ်တဝဲနီၤ, ဟးထီၣ်ကွံာ်ဝဲဒၣ်လၢနတၢ်မၤဝဲအံၤ ပာ်တ့ၢ်ကွံာ်နီၤ. ဒီးအဖိမုၣ်တဝဲန့ၣ် တအဲၣ်ဒိးဘၣ်နီၤ. ဒီးတၢ်စံးဝဲဒၣ် Radhika တဝဲန့ၣ် အဝဲအမံၤဒိၣ်ထီၣ်စ့ၢ်ကီးဝဲဒၣ်လၢ social media နီၤ, ပှၤ follow အီၤအါနီၤ, အဝဲတီထီၣ် video သ့ၣ် တၢ်ဂီၤသ့ၣ်မတၤသ့ၣ်နီၤ. ဘၣ်ဆၣ်ဒီးနီၤ အပၢ်တဝဲန့ၣ် တဘၣ်သးဝဲဒၣ်တၢ်သ့ၣ်တဖၣ်အံၤနီတစဲးဘၣ်. ဒီးပှၤတနီၤတဲဒၣ်လၢခီဖျိလၢအပၢ်တီဝဲဒၣ် ပိာ်ခွါလၢအကဲဒၣ် Muslim အဃိနီၤ. အမ့ၢ်တုၤလဲၣ် အတမ့ၢ်တုၤလဲၣ်အီၤဒ်န့ၣ် ပတသ့ၣ်ညါဘၣ် ကပာ်ဃုာ်ဝဲဒၣ်တဆၢတမှဲလၢတၢ်ဂ့ၢ်ဝဲအံၤနီၤ. Radhika အသကိးမုၣ်တဂၤတဲဝဲဒၣ်နီၤ, Radhika အပၢ်ဒၣ်ဝဲန့ၣ် အ control ဝဲဒၣ်အဖိမုၣ်နီၤ, တမ့ၢ်ဒၣ်ပၢ်တဂၤလၢဟ့ၣ်ဝဲဒၣ်အဖိမုၣ်တၢ်သဘျ့လၢအကြၢးအဘၣ်ဘၣ်နီၤ, တမ့ၢ်လၢပတဲလၢတၢ်သဘျ့လၢတၢ်အိၣ်မူလၢအဟးဂီၤဘၣ်, ဘၣ်ဆၣ်ဒီးတၢ်သဘျ့လၢအကြၢးအဘၣ်န့ၣ် တအိၣ်ဒၣ်အီၤဘၣ်နီၤ. ဒ်သိးအဝဲမ့ၢ်လဲၤလိာ်ကွဲဝဲဒၣ်နီၤ လၢအပူၤကွံာ်န့ၣ်နီၤ လဲၤပြၢတၢ်သ့ၣ်နီၤ, လဲၤ train တၢ်သ့ၣ်ဒ်န့ၣ်န့ၣ်နီၤ, ထီဘိတဝဲန့ၣ်နီၤ အပၢ်တဝဲန့ၣ်နီၤ မၤလီၤတံၢ်ဝဲဒၣ်လၢအဟးဝဲဒၣ်ဒီးအသကိးပိာ်မုၣ်သ့ၣ်လီၤ. ဒီးအပၢ်မ့ၢ်ကိးဝဲဒၣ် phone န့ၣ် ဘၣ်ဖီၣ်ထီၣ်ဝဲဒၣ်တဘျီဃီလီၤ. ဒီးအပၢ်သံကွၢ်အီၤ နအိၣ်လၢတၢ်လီၢ်ဖဲလဲၣ် နအိၣ်ဒီးမတၤလဲၣ်နီၤ နရ့ဒီးမတၤလဲၣ်န့ၣ်နီၤ ဘၣ်ပျးန့ၢ်ဝဲဒၣ်အပၢ်လၢ video လၢအသကိးမုၣ်သ့ၣ်တဖၣ်နီၤ အိၣ်သပှၢ်တၢၢ်လၢအခီၣ်ထံး, ဒီးအဝဲတကတိၤတၢ်ကဲၣ်ဆိးဘၣ်နီၤ, ဘၣ်မနုၤဃိလဲၣ်နီၤ, ဘၣ်ပလီၢ်ဝဲဒၣ်သးခီဖျိလၢနီၤ အပၢ်တဝဲန့ၣ်နီၤ ဃံးဝဲဒၣ်အီၤ တကးဒံးဘၣ်န့ၣ်နီၤ အပၢ်တဝဲန့ၣ်နီၤ ကတိၤဆါဝဲဒၣ်အီၤနီၤ, တဲဝဲဒၣ်လၢနကူးတၢ်ဖုၣ်ဧါနီၤ, နဟးကတိၤတၢ်ဒီးပှၤပိာ်ခွါနီၤ, ကတိၤအဝဲန့ၣ်ဆါဝဲဒၣ်အီၤဒ်န့ၣ်သ့ၣ်တဖၣ်နီၤ. ဘၣ်ဆၣ်ဒီးအဝဲမ့ၢ်ပှၤလိာ်ကွဲ tennis တဂၤန့ၣ်နီၤ အါစုအါဘျီတၢ်ကူတၢ်ကၤလၢ tennis အတၢ်ကူတၢ်ကၤဒ်ဖုၣ်ဝဲန့ၣ်မ့ၢ်ဧါနီၤ, ဒီးအသမူသကိးလၢအရ့ဝဲဒၣ်ကအိၣ်ဝဲဒၣ် ဒီးအတဲာ်တီကအိၣ်ဝဲဒၣ်, တမ့ၢ်ဝဲဒၣ်တၢ်လၢအလီၤရၢၢ်လီၤစၢၤဘၣ်, တၢ်န့ၣ်မ့ၢ်ဒၣ်အသးစၢ်အနံၤစၢၤလီၤ. ဘၣ်ဆၣ်ဒီးအပၢ်တဝဲန့ၣ် တဘၣ်သးဒၣ်နီတစဲးဘၣ်, ဒီးတချုးဒ်လၢတၢ်ကဲထီၣ်ဒံးဘၣ်န့ၣ်နီၤ, ဒီးတနွံတဝဲန့ၣ်နီၤ အပၢ်တဝဲန့ၣ်နီၤ ကတိၤဆါအီၤကိးနံၤဒဲးဃၣ်ဃၣ်လီၤနီၤ, ဒီးအပၢ်တဝဲန့ၣ် မၢဝဲဒၣ် အပတုာ်ကွံာ်ဝဲဒၣ် coaching တၢ်မၤတခါန့ၣ်, ဘၣ်ဆၣ်ဒီး Radhika တဲဝဲဒၣ်အပၢ်နီၤ, ယပာ်တ့ၢ်ကွံာ်တကဲဘၣ်, နသူလၢာ်နကျိာ်နစ့ဒီဒူၣ်ညါလၢ ယ train လိာ်သးလၢ tennis တခါအံၤ, ဒီးတဘျီညါအံၤန့ၣ် ဒ်နသူလၢာ်နကျိာ်နစ့ဒီးနတူၢ်ဆါသးအသိးန့ၣ် ယဖျိစိဝဲဒၣ်လံ အဃိသတးန့ၣ် ယကသူအီၤဝဲဒၣ်နီၤ ယတၢ်သ့တၢ်လၢ်ဝဲအံၤ လၢယတၢ်ဟဲနုာ်အဂီၢ် လၢယတၢ်အိၣ်မူအဂီၢ်, ဘၣ်ဆၣ်ဒီးအပၢ်ဝဲအံၤန့ၣ် တတူၢ်လိာ်ဝဲဒၣ်ဘၣ်နီၤ. တကးဒံးဘၣ်န့ၣ် မၢဝဲဒၣ်အဖိမုၣ်တဝဲန့ၣ် delete ကွံာ်အ social media videos သ့ၣ်တဖၣ်ခဲလၢာ်ခဲဆ့, ဒီး Radhika တဝဲန့ၣ် အဝဲတဲဝဲဒၣ်အပၢ်မ့ၢ်နီၤ အကမၤဝဲဒၣ်ခဲလၢာ်ခဲဆ့လီၤ. အမ့ၢ်တအဲၣ်ဒိးဝဲဒၣ်လၢ အအိၣ်လၢ social media ပူၤန့ၣ် အဝဲက delete ကွံာ်လီၤ. ဘၣ်ဆၣ်ဒီးအဝဲအဲၣ်ဒိးဝဲဒၣ်လၢ အ tennis coaching တၢ်မၤတခါအံၤဒ်န့ၣ် အဝဲတအဲၣ်ဒိးပတုာ်ဝဲဒၣ်ဘၣ်နီၤ. ဒီးဒီပုၢ်ဝဲၢ်နီၤ ဖဲအံၤန့ၣ် ယအဲၣ်ဒိးဝဲဒၣ်လၢသုကနၢ်ပၢၢ်စဲးနီၤ တၢ်သ့တၢ်လၢ်တခါလၢအအိၣ်ဒီးနၤန့ၣ်နီၤ အကဲထီၣ်ဝဲဒၣ် နတၢ်အိၣ်မူအတၢ်မုၢ်လၢ်တခါဒီးတၢ်ပညိၣ်တခါနီၤ. ဘၣ်မနုၤဃိလဲၣ် နတူၢ်ဘၣ်ဝဲဒၣ်မုာ်လၢနမၤတၢ်ဝဲအံၤသ့, နတူၢ်ဘၣ်ဝဲဒၣ်မုာ်လၢနသူဘၣ်ဝဲဒၣ်နတၢ်သ့တၢ်လၢ်ဝဲအံၤ ဒီးအဝဲဟ့ၣ်ဝဲဒၣ်နၤတၢ်မုၢ်လၢ်. အဃိသတးန့ၣ် ဘၣ်မနုၤဃိပၢ်တဂၤအံၤ မၢဝဲဒၣ်အဖိမုၣ်ပာ်တ့ၢ်ကွံာ်တၢ်သ့ၣ်တဖၣ်အံၤလဲၣ်. နဆှၢနဖိမုၣ်တဂၤန့ၣ်လၢကၠိ, နဆှၢဝဲဒၣ်လၢတၢ်မၤလိလၢကဖျိစိ အဖျိစိလံနီၤ နမၢပာ်တ့ၢ်ကွံာ်န့ၣ်နီၤ အခီပညီကအိၣ်ဒ်လဲၣ်, အနီၢ်ကစၢ်ဒၣ်ကတူၢ်ဘၣ်ဒ်လဲၣ်နီၤ. ဘၣ်ဆၣ်ဒီးပၢ်တဂၤအံၤန့ၣ် တဆိကမိၣ်ဝဲဒၣ်ဘၣ်နီၤ. အဃိသတးန့ၣ်နီၤ တၢ်တနံၤတဝဲနီၤ အဝဲကူၣ်ထီၣ်ဖးလီၤဝဲဒၣ်လၢကမၤသံဝဲဒၣ်အဖိမုၣ်န့ၣ် ကူၣ်ထီၣ်ဖးလီၤဆိပာ်ဝဲဒၣ်နီၤ. ဘၣ်မနုၤဃိလဲၣ် အအိၣ်ဝဲဒၣ်ကျိမ့ၢ်ဧါနီၤ. အမ့တမ့ၢ်လၢအကူၣ်ထီၣ်ဖးလီၤဒ်တမ့ၢ်လၢ ကပှ့ၤဝဲဒၣ်ဒီးကျိဒီးကတုၤလၢဒ်အပတီၢ်ဘၣ်နီၤ. ဒီးတချုးဒ်လၢ အမၤသံဒံးအဖိမုၣ်ဒံးဘၣ်နီၤ, တၢ်တနွံခံနွံန့ၣ် အနီၢ်ကစၢ်ဒၣ်ဝဲန့ၣ် အမံတန့ၢ်အီၣ်တဝံၣ်ဘၣ်. လၢမနုၤဃိလဲၣ်, ခီဖျိလၢပှၤလီၢ်လံၤအီၤလၢနအီၣ်ဝဲဒၣ်နဖိမုၣ်အဘျုးအဃိဒဲး. ကဲဒီပုၢ်ဝဲၢ်နီၤ, အဝဲတၢ်ဆိကမိၣ်တၢ်ပာ်သးဝဲအံၤမ့ၢ်ဒ်လဲၣ်တဲတဘၣ်ဘၣ်နီၤ. ဘၣ်ဆၣ်ဒီးနီၤ တၢ်တနံၤန့ၣ် အဝဲတဲဝဲဒၣ်အဖိမုၣ်လၢကပာ်တ့ၢ်ကွံာ်ဝဲဒၣ် coaching တၢ်မၤတခါအံၤဒီးအဖိမုၣ်တအဲၣ်ဘၣ်နီၤ. အဖိမုၣ်တဝဲန့ၣ် ခီၣ်ဆၢကဒါက့ၤဒီးတဲဒၣ်လၢသးတပာ်တ့ၢ်ဘၣ်နီၤ. ဖဲန့ၣ်န့ၣ် အဖိမုၣ်တဝဲန့ၣ် ဖီအီၣ်တၢ်လၢဟံၣ်ဖီခိၣ်မ့ၢ်နီၤ, ဒီးဖိပၢ်က့ၤအကတိၤသးတၢ်ဒီးအပၢ်တဝဲန့ၣ်နီၤ လဲၤဟံးန့ၢ်ဝဲဒၣ်အကျိဝဲအံၤ ဒီး ခးဝဲဒၣ်အဖိမုၣ်နီၤ လၢအလီၢ်ခံ အချၢဃံနီၤ, ကွၢ်ဝဲအဖိမုၣ်အမဲာ်သၣ်ဒၣ်လဲာ်န့ၣ် တဘူၣ်ဘၣ်, ဒီးခးဝဲဒၣ်လၢအချၢတဝဲ ခးဝဲဒၣ်ယဲၢ်ထံၣ်ညါနီၤ. ဒီးတုၤမ့ၢ်လၢကျိသီၣ်ဘျီန့ၣ်နီၤ Radhika အဖါတံၢ်တဝဲလၢအအိၣ်ဝဲဒၣ်လၢဟံၣ်ဖီလာ်တကထြၢတဝဲ နၢ်ဟူဝဲဒၣ်န့ၣ်နီၤ, အဝဲဟဲထီၣ်ဃ့ၢ်ဝဲဒၣ်လၢဟံၣ်ဖီခိၣ်ဖဲန့ၣ်န့ၣ်နီၤ, ထံၣ်ဝဲဒၣ်လၢ Radhika တဝဲန့ၣ် မံလီၤဝဲဒၣ်လၢအသွံၣ်အကျါနီၤ, အသွံၣ်လီၤဝဲဒၣ်ဒီဒူၣ်, ဒီးဖဲန့ၣ်အဖါတံၢ်ဒီးအဖိဒိၣ်တဝဲန့ၣ် လဲၤ စံၣ်ကရီဆှၢဝဲဒၣ်လၢတၢ်ဆါဟံၣ်နီၤ, ဘၣ်ဆၣ်ဒီး အသွံၣ်လီၤဝဲဒၣ်အါက့ၤ ဒီးကျိဘၣ်ဝဲဒၣ်အီၤလၢတၢ်လီၢ်လၢနီၤ အသံန့ၢ်အလီၢ်စ့ၢ်ကီး, အဃိန့ၣ်တုၤမ့ၢ်အဝဲလဲၤတုၤလၢတၢ်ဆါဟံၣ်န့ၣ် Radhika တဝဲန့ၣ် အသးသမူတဝဲတအိၣ်လၢၤဘၣ်နီၤ. ဒီးဖဲန့ၣ်တဝဲန့ၣ် ကသံၣ်သရၣ်တဝဲန့ၣ် ကိးဝဲဒၣ်ပှၤဘၣ်မူဘၣ်ဒါ ဒီးတဲဒၣ်လၢပှၤသးစၢ်မုၣ်တဂၤအံၤန့ၣ် ဘၣ်သံဝဲဒၣ် တၢ်ခးသံဝဲဒၣ်လၢကျိနီၤ, အဃိန့ၣ် ကမ့ၢ်ဒၣ်တၢ်မူတၢ်ရၤဒီးအဝဲသ့ၣ် report ထီၣ်ဝဲဒၣ်နီၤ. ဒီးပလဲၤတဝဲန့ၣ်နီၤ လဲၤဝဲဒၣ်လၢအဝဲဟံၣ်တဝဲနီၤ ဒီး လဲၤဖီၣ်ဝဲဒၣ် Radhika အပၢ်နီၤ လၢအမ့ၢ်ဝဲဒၣ် Deepa န့ၣ်လီၤ. ဒီး Deepa တဝဲန့ၣ် အတဲဝဲဒၣ်လၢနီၤ တၢ်ဝဲအံၤန့ၣ်တဂ့ၤဘၣ်နီၤ ယမၤကမၣ်တၢ်ဖးဒိၣ် ဒီး မၢဝဲဒၣ် အပုၢ်ဒ့ခွါတဝဲနီၤ ကွဲးန့ၢ်ဝဲဒၣ် statement နီၤ တဲဒၣ်ကွဲးန့ၢ်ယၤ statement တခါ တုၤလၢပှၤကအဲၣ်ဒိးကၢသံလီၤတဝဲယၤနီၤ ယၤဝဲအံၤန့ၣ်နီၤ ယကြၢးန့ၢ်ဝဲဒၣ်တၢ်ကမၣ်လၢပှၤကကၢသံ ပှၤကကၢလီၤစဲၤသံဝဲဒၣ်ယၤနီၤ အဝဲတဲဒၣ်ဒ်န့ၣ်. အဃိန့ၣ် လီၤဂာ်လၢအခးသံဝဲဒၣ်အဖိမုၣ်ဝံၤအီၤန့ၣ်နီၤ လီၤဂာ်လၢတၢ်ခံးတၢ်နၤလၢအိၣ်ဘၢဝဲဒၣ်အမဲာ်နီၤ တၢ်သူၣ်ဟ့သးဟ့ဧါ တၢ်သူၣ်ကးသးကးနီၤ တၢ်သ့ၣ်တဖၣ်န့ၣ်နီၤ လီၤဂာ်လၢအတၢ်ဒံကွံာ်နီၤ. အဃိန့ၣ်နီၤ အဝဲနီၢ်ကစၢ်တဝဲန့ၣ် ပီၢ်ယၢ်လီၤသး ဘၣ်ဆၣ်ဒီးစဲၤခံလံဒီပုၢ်ဝဲၢ်နီၤ စဲၤခံလံနီၤ. ဘၣ်မနုၤဃိလၢ အသးတဖျၢၣ်ဝဲန့ၣ် ဆှၢညါအီၤတုၤလၢထဲန့ၣ်ပတီၢ်ဒ်န့ၣ်နီၤ ပနၢ်ပၢၢ်တသ့နီတဂၤဘၣ် ပနၢ်ပၢၢ်တသ့နီတဂၤဘၣ်နီၤ. နာ်က့သ့ၣ်လၢ ပၢ်တဂၤဝဲအံၤ အဃိတဝဲန့ၣ် အဖိမုၣ်တဝဲ အဖိမုၣ်တဝဲနီၤ လိၣ်ဘိနီၤ ဒိၣ်တၢ်ဂ့ၤနီၤ ဖျဲးနီၤ မုၣ်ကနီၤမ့ၢ်ဧါနီၤ တၢ်အိၣ်မူခါဆူညါကိးဖးထီဒ်နီၤ ဘၣ်သံဝဲဒၣ်နီၤ လၢအပၢ်အဃိတဝဲန့ၣ်လီၤ. အဃိန့ၣ် ဒီပုၢ်ဝဲၢ်သုထံၣ်ဝဲဒၣ်ဒ်လဲၣ် တၢ်ဂ့ၢ်ဝဲန့ၣ် သုဆိကမိၣ်ဝဲဒၣ်ဒ်လဲၣ်နီၤ. လီၤသးဘၣ်ဒိဒိၣ်မးနီၤ မိၢ်ပၢ်အိၣ်ဝဲဒၣ်တနီၤလၢ ဆိကမိၣ်ဝဲဒၣ်လၢတၢ်လၢအဖိန့ၣ် အိၣ်ဖျဲၣ်လီၤဒီး တၢ်ဘၣ်ဒိကနၣ်ကလုၢ်ဘၣ်အိၣ်မူဒ်သိးအတၢ်ဘၣ်သးခဲလၢာ်ခဲဆ့နီၤ. မ့ၢ်ပဖိန့ၣ် ပအဲၣ်ဒိးလၢအအိၣ်မူလၢတၢ်ဘၣ်သးလၢအဂ့ၤမ့ၢ်ဧါနီၤ. ဘၣ်ဆၣ်ဒီးတုၤမ့ၢ်လၢပဖီၣ်ဃံပဖိအတၢ်အိၣ်မူန့ၣ် လီၤဂာ်ဝဲဒၣ်ဒ်သိးလၢ ပဘုၣ်လီၤဝဲဒၣ်ပကုၢ်ပပှၢ်လီၤ. တမ့ၢ်ဝဲဒၣ်ပဘုၣ်လီၤပဖိလၢၤဘၣ်. တၢ်လၢပဖိန့ၣ်နီၤ မ့ၢ်ဝဲဒၣ်ပှၤကညီတဂၤအိၣ်ဒီးအကစၢ် right ဒၣ်ဝဲလီၤနီၤ. လၢအလီၢ်ဒၣ်ဝဲ ပဟံးစုနဲၣ်ကျဲအီၤ ဒီးပသိၣ်လိသီလိအီၤသ့နီၤ. ဘၣ်ဆၣ်ဒီးတကြၢးမ့ၢ်ဝဲဒၣ်လၢ ယကလုၢ်တဖျၢၣ်ဒီးတဖျၢၣ်လီၤနီၤ. မ့တမ့ၢ်လၢယကလုၢ်ဘၣ်ဒီးနီၤ ဆိၣ်ပှၤတနီၤဆိၣ်အၢအဖိသ့ၣ်အိၣ် ဒီးသူၣ်ဟ့သးဟ့အဖိသ့ၣ်န့ၣ် အိၣ်ဝဲဒၣ်နီၤ. ပှၤတနီၤစ့ၢ်ကီးန့ၣ်နီၤ တၢ်ကတိၤလီၢ်လ့ဖိအဃိန့ၣ်နီၤ ဃုအ့ၣ်လိာ်က့ၤအဖိဒီးသူၣ်ဟ့သးဟ့အဖိအိၣ်စ့ၢ်ကီးဝဲဒၣ်နီၤ. အဝဲန့ၣ်မ့ၢ်ဝဲဒၣ် Radhika နီၤ အဝဲန့ၣ်တၢ်အိၣ်မူတဝဲ လီၤသးကညီၤဒိၣ်မးနီၤ ဒိၣ်တၢ်ဂ့ၤဒိၣ်မးနီၤ သးစၢ်မုၣ်ဝဲနီၤ ယကွၢ် အဒိၣ်တၢ်ဂ့ၤသပှၢ်တၢၢ်လီၤနီၤ တၢ်ကဲထီၣ်သးအံၤ လီၤသးဘၣ်ဒိသပှၢ် တၢ်မၤသးဟူထီၣ်သးလီၤဝဲဒၣ်နီၤ. ခံခါတခါလၢ ပှၤတဲဝဲဒၣ်အဂ့ၢ်အကျိၤဒီးလီၤကမၢကမၣ်အကတၢၢ်ဝဲဒၣ်လၢ social media ပူၤလၢအပူၤကွံာ်တနွံဝဲန့ၣ် မ့ၢ်ဝဲဒၣ် သရူးခွါတဂၤတဝဲနီၤ လၢအမၤလီၤမိၢ်သး ဒီးဟးကိးမံဃုာ်ဝဲဒၣ်ပှၤပိာ်ခွါတဝဲနီၤ. ဒီး တကိးမံဃုာ်ဝဲဒၣ်ယိယိဘၣ်နီၤ. အဒၢးခါတဝဲန့ၣ် ထီၣ်ထီၣ်ဃာ်ဝဲဒၣ် camera တဝဲ ဒီးမၤအီၣ်ဝဲဒၣ် စီးပွားရေး မၤအီၣ်ဝဲဒၣ် စီးပွားရေး ဒ်လဲၣ်နီၤ တဲပၠးဝဲဒၣ်သု. ပှၤတဂၤဝဲအံၤန့ၣ်နီၤ အဝဲအမံၤမ့ၢ်ဒၣ် Jael နီၤ Jael ဧါ ကိးတဘၣ်ဘၣ်တရူးကျိာ်နီၤ. နာ်က့သ့ၣ်န့ၣ် ပှၤကိးဝဲဒၣ်လၢ Nanjing Uncle Red နီၤ အဝဲအိၣ်ဝဲဒၣ်လၢ Nanjing ဖဲန့ၣ်တဝဲနီၤ. အဝဲအသးနံၣ်ဝဲဒၣ် 38 နံၣ်နီၤ. ဒီးအလီၤဂာ်ဒ်တရူးအသိးလီၤနီၤ မ့ၢ်သးဘီအုၣ်ဘီအုၣ်ကန့ၣ်စဲးမ့ၢ်နီၤ ညၣ်ဝါဝါ အဝဲဖှူထီၣ်ဝဲဒၣ် makeup သ့ၣ်နီၤ ဆဲးဝဲဒၣ်သး ထီထီၣ်ဝဲဒၣ်ခိၣ်ဆူၣ်သူထူဝဲဒၣ်ထးခိၣ်န့ၣ် ဂီၤကၠိကလာ်နီၤ. မၤဝဲဒၣ်အသးဒ်သိးပှၤပိာ်မုၣ်ယါနီၤ. မ့ၢ်ဝံၤန့ၣ်နီၤ အထီၣ်ဝဲဒၣ်လၢ internet ပူၤတဝဲနီၤ ဒီးဟးဃုဝဲဒၣ်ပှၤပိာ်ခွါလၢအဲၣ်ဒိးမံဃုာ်ဝဲဒၣ် တဲဒၣ်လၢနမ့ၢ်အဲၣ်ဒိးမံဃုာ်ယၤန့ၣ် free လီၤနီၤ တလိၣ်နီတမံၤဘၣ်နီၤ ကွၢ်လၢနသးအိၣ်ဟဲကၠီၤန့ၣ် နဟဲကၠီၤသ့လီၤနီၤ. ဒီးတၢ် free ဧဲနီၤ ပှၤပိာ်ခွါသ့ၣ်တဖၣ်န့ၣ်ဒ်ဒၣ်သးလီဝဲန့ၣ်နီၤ. အဃိန့ၣ်မ့ၢ်ပှၤပိာ်ခွါသ့ၣ်တဖၣ်သ့ၣ်ညါဝဲဒၣ်လၢအတၢ်ကဲပိာ်မုၣ် တမ့ၢ်ဘၣ်န့ၣ်နီၤ အတၢ်ကဲပိာ်ခွါန့ၣ် သ့ၣ်ညါဝဲ သ့ၣ်ညါတဲတဘၣ်ဘၣ်နီၤ တၢ်ကဲပိာ်ခွါနီၤနီၤ တဘၣ်တဲနီၤ နမ့ၢ်တဲလၢတၢ် free န့ၣ် ကမံဃုာ်တၢ်ခဲလၢာ်စၢ်မံၤအိၣ်တနီၤမ့ၢ်နီၤ. အဃိသတးန့ၣ်နီၤ ပှၤပိာ်ခွါသ့ၣ်တဖၣ်န့ၣ် ဟဲဝဲဒၣ်နီၤ လၢကမံဃုာ်ဝဲဒၣ်အီၤနီၤ တနီၤဟဲကၠီၤန့ၢ်ဝဲဒၣ်ကျီနုၢ်ထံနီၤ တနီၤကဟဲကၠီၤန့ၢ်ဝဲဒၣ်ကူၣ်ပိာ်မီၤဧါ တနီၤဟဲကၠီၤန့ၢ်ဝဲဒၣ်ဒ်သိးတၢ်ဒိးတၢ်လၣ်နီၤ ထံလူၤ လူၤသၣ်နီၤ တနီၤဟဲကၠီၤန့ၢ်ဝဲဒၣ်သိကိလၢအလီၤတဝၢ်လံဧါနီၤ ကွၢ်လၢကကၠီၤဝဲဒၣ်လီၤ. အဝဲန့ၣ် Uncle Jing တဂၤအံၤန့ၣ် အတခဲဘၣ်နီၤ ပှၤဟဲကွၢ်လၢပှၤဟဲကၠီၤန့ၣ် ဘၣ်မနုၤဃိလဲၣ်နီၤ အဝဲထီထီၣ်ဒၣ် camera န့ၣ် record ဃာ်ဝဲဒၣ်လၢ ပှၤဟဲမံဃုာ်ဝဲဒၣ်သ့ၣ်တဖၣ်အံၤန့ၣ်နီၤ ဒိဃာ်ဝဲဒၣ် video တဝဲနီၤ. မ့ၢ်ဝံၤန့ၣ် video သ့ၣ်တဖၣ်န့ၣ် အဝဲမၤအီၣ်ဝဲဒၣ် စီးပွားရေး ဒ်လဲၣ်နီၤ အဝဲမၤထီၣ်ဝဲဒၣ်အကစၢ် website တဝဲနီၤ ဒီးဆၣ်ဝဲဒၣ် ဃ့ဝဲဒၣ် member fee နီၤ ပှၤလၢအနုာ်လီၤဝဲဒၣ်လၢအ member သ့ၣ်တဖၣ်န့ၣ်နီၤ ဘၣ်ဟ့ၣ်ဝဲဒၣ်စ့မ့ၢ်နီၤ ယဆိကမိၣ်တလါတလါမ့ၢ်နီၤ ယွၤ မ့မ့ၢ်ဒၣ်လၢတရူးစ့န့ၣ် တပီၢ် 50 နီၤ မ့မ့ၢ်ဒၣ်လၢစ့ dollar န့ၣ် ကမ့ၢ်ဒၣ် 21 dollar ဒၣ်ဝဲနီၤ ဒီးအဝဲဃုဝဲဒၣ် စီးပွားရေး ကန့ၣ်နီၤ ဒီး အဃုစံးဝဲကန့ၣ် အစ့န့ၣ်အန့ၢ်ဝဲဘၣ်မနုၤဃိလဲၣ်နီၤ, အဝဲမံဃုာ်ဝဲဒၣ်ပှၤအဂၤန့ၣ်နီၤ, 1691 ဂၤ, ဘူးထီၣ်ဝဲဒၣ်လၢ 1700 နီၤ, ယကတဲပာ်လၢအညီနီၤ, မံဃုာ်ဝဲဒၣ်ပှၤအဂၤ 1700 ညါနီၤ, ဒီးပှၤလၢအမံဃုာ်ဝဲဒၣ်သ့ၣ်တဖၣ်အံၤန့ၣ်နီၤ ပှၤကလုာ်ကလုာ်လီၤနီၤ, တမၤဘၢအမဲာ်သၣ်ဘၣ်နီၤ, တဘျီဝဲဒၣ်အမဲာ်သၣ်ဘၣ်နီၤ. တၢ်သ့ၣ်တဖၣ်န့ၣ် က့ၤတီထီၣ်က့ၤဒၣ်လၢအကစၢ် page ဝဲန့ၣ်နီၤ, member သ့ၣ်တဖၣ်ကွၢ်ဝဲဒ်ဟ့ၣ်စ့မ့ၢ်ဧါနီၤ. ဒီးပှၤလၢအမံဃုာ်တဖၣ်န့ၣ်နီၤ, တဲဒၣ်တဂၤနီၤ, ဒီဒူၣ်လီၤမ့ၢ်နီၤ, နာ်က့ပကတဲတဂၤခံဂၤနီၤ. တဘျီန့ၣ်နီၤ, မိၢ်တဂၤန့ၣ်နီၤ, အထံၣ်ဝဲဒၣ်အဖိခွါလၢအကဲဝဲဒၣ် ကၠိသရၣ်တဝဲနီၤ, မံဃုာ်ဝဲဒၣ်ဒီးနီၤ, အဝဲန့ၣ် တၢ်မုၣ်ခွါတဂၤအံၤနီၤ, မုၢ်ဂၤ, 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 ကဲလၢမုၢ်ဂၤဒီးတဲတဘၣ်, မုၢ်ဂၤတဂၤအံၤနီၤ, မုၢ်ဂၤတဂၤပိာ်ခွါလီၤနီၤ. ဒီးအဝဲတဘျီန့ၣ်နီၤ, ပိာ်မုၣ်တဂၤန့ၣ်နီၤ, ထံၣ်ဝဲဒၣ်တဲတီလၢအ engage ပာ်ဝဲဒၣ်ဝံၤလံနီၤ, လၢအဟ့ၣ်လိာ်သးပသံဝံၤဒ်လဲၣ်န့ၣ်နီၤ, ပာ်ဃုာ်ဝဲဒၣ်လၢ video အကျါက့နီၤ. ဒီးပှၤထံၣ်ဝဲဒၣ်ဒ်သိးပှၤကစၢ် video သ့ၣ်နီၤ, ပှၤလၢအလဲၤမံဃုာ်ဘၣ်ဝဲဆၢသ့ၣ်နီၤ, ထံၣ်ဝဲဒၣ် video သ့ၣ်ပာ်လၢပှၤကျါဒီဒူၣ်နီၤ. ဒီးခဲအံၤအီၤဒ်န့ၣ် တရူးကီၢ်ပဒိၣ်အီၤန့ၣ်န့ၣ် ဖီၣ်ဝဲဒၣ်နီၤ, ပှၤတဂၤအံၤလံနီၤ. ဒီးတရူးကီၢ်ပဒိၣ်အီၤန့ၣ် ဘၣ်ယိၣ်ဘၣ်ဘှီဝဲဒၣ်လၢတၢ်ဆါနီၤ, တၢ်ဘၣ်ကူဘၣ်ဂာ်လၢတၢ်မံဃုာ်ဃုာ်လိာ်သး တၢ်ဆါကရၢ်လီၤဝဲဒၣ်, ခီဖျိလၢအဝဲမံဃုာ်ပှၤဘူးထီၣ်ဝဲဒၣ်အဂၤ 1700 ညါနီၤ. ဒီးပှၤတဂၤအံၤအတၢ်ဆါအိၣ်တအိၣ်ဧါဒ်န့ၣ်နီၤ, တၢ်စံးကွၢ်ဒၣ်နီၤ, တၢ်တပာ်ဖျါထီၣ်ဝဲဒၣ်ဒံးဘၣ်နီၤ. ဒီးတၢ်စံးဝဲဒၣ်နီၤ, ပှၤတဂၤလၢမ့ၢ်အိၣ်ဒီးတၢ်ဆူးတၢ်ဆါလၢအဘၣ်ကူဘၣ်ဂာ်သ့, ဒီးမ့ၢ်အမံဃုာ်ဝဲဒၣ်ပှၤအဂၤန့ၣ် တၢ်ဟ့ၣ်ဝဲဒၣ်တၢ်စံၣ်ညီၣ်လၢကလီၤဘၣ်ထီနီၤ, 3 နံၣ်တုၤလၢအနံၣ် 10 သ့ဝဲဒၣ်နီၤ. ဒီးပှၤတဂၤလၢအမ့ၢ်ရၤလီၤဝဲဒၣ်တၢ်ဂီၤလၢအပျးကါဒံးသ့ၣ်တဖၣ်န့ၣ်နီၤ, လီၤဘၣ်ဝဲဒၣ်ထီန့ၣ်တုၤဝဲဒၣ်လၢ 2 နံၣ်တကးဒံးဘၣ်န့ၣ်, အမ့ၢ်ဟးပာ်လီၤဝဲဒၣ်ပှၤဂၤအတၢ်ဘံၣ်တၢ်ဘၢနီၤ. စံးတၢ်န့ၣ်နီၤ, ပှၤဟဲမံဃုာ်နၤဒ်မ့ၢ် နဒိဃာ် video နဟးပာ်လီၤန့ၣ် မ့ၢ်ဒၣ်တၢ်မူတၢ်ရၤတခါလီၤ. တမ့ၢ်ဒၣ်လၢပှၤမၢနလဲၤပာ်လီၤလၢအဝဲန့ၣ် social media ဘၣ်မ့ၢ်ဧါနီၤ. အဃိသတးန့ၣ် ပှၤဒ်န့ၣ်နလိာ်ကွီၢ်ဝဲဒၣ်သ့နီၤ. ဒီးကလီၤဘၣ်ဃိၣ်လၢတၢ်ဂ့ၢ်ဒ်န့ၣ်သ့ၣ်တဖၣ်အိၣ်မ့ၢ်နီၤ. အဃိန့ၣ် ခဲအံၤတဝဲန့ၣ်နီၤ, ပှၤပိာ်ခွါလၢအလဲၤမံဃုာ်ဘၣ်ဝဲဒၣ်နီၤ, မမဟုံမ့ၢ်နီၤ, ပယီၤကိးဝဲဒၣ်လၢမမဟုံမ့ၢ်နီၤ. ပှၤလၢအလဲၤမံဃုာ်ဘၣ်အီၤသ့ၣ်တဖၣ်အီၤဒ်န့ၣ်နီၤ, ဘၣ်ကိၢ်ဘၣ်ဂီၤဝဲဒၣ်နီၤ, လၢပှၤကသ့ၣ်ညါထွဲနီၤ, အိၣ်နီၤ, ဒီးတနီၤဒ်န့ၣ်နီၤ, သူၣ်ဒိၣ်သးဖျိးတၢ်ဒီးလိာ်ကွီၢ်ဝဲဒၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်နီၤ, တနွံညါအံၤနီၤ, တၢ်လၢအမၤဝဲဒၣ်သးသ့ၣ်တဖၣ်အံၤန့ၣ်လီၤ. ယအဲၣ်ဒိးပှဲၤလၢအကွၢ်ဝဲဒၣ် channel ဆိတဘျီသ့ၣ်တဖၣ် subscribe လီၤလၢ channel ဖီလာ် share စ့ၢ်ကီးဝဲဒၣ် video ဝဲန့ၣ်တက့ၢ်. နၤလၢအဂ့ၤကိးဂၤဒဲး.